ဆၢဂ့ၤဆၢဝါဘၣ် ယပှၤကလုာ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ, ဂီၤလၢဂ့ၤ ဟါလၢဂ့ၤဒီးနၤလၢဂ့ၤလီၤ. မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲအီၣ်ကုၢ်အီပှဲၤ, အိၣ်ကၢအိၣ်ခိးအိၣ်ဃူအိၣ်ဖိးန့ၣ်, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဂီၤညါအံၤန့ၣ် တၢ်ကစီၣ်လၢယကဒုးသ့ၣ်ညါလီၤ ကီၢ်သူလ့ၤအထံဖိကီၢ်ဖိဒီးကမျၢၢ်လၢကီၢ်ချၢကီၢ်ပူၤနီၤ, ဘၣ်ဃးလၢတၢ်ဃူတၢ်ဖိးအကျဲ, ဒီးအဆိကတၢၢ်န့ၣ် ယကပျဲလီၤဘၣ်ဃးလၢပှၤပၢၤလီၢ်ဆ့ၣ်နီၤ, ပသုးခိၣ်အဲၣ်သးဖးဖျါထီၣ်ဝဲလံာ် statement တဘ့ၣ် လၢဒၣ် ပကဲ ပပှၤကလုာ်ခိၣ်နၢ်မ့ၢ်ဂ့ၤ, ကမျၢၢ်မ့ၢ်ဂ့ၤန့ၣ် အလိၣ်ဘၣ်ဝဲဒၣ် ပကတဲလၢန့ၣ် တၢ်သဘျ့ လိၣ်ဘၣ်ဝဲဒၣ်ထံအကီၢ် လိၣ်ဘၣ်တၢ်သဘျ့, ဒီးယကပျဲလီၤအဆိကတၢၢ်န့ၣ် ယကပျဲလီၤဒိကနၣ်န့ၢ်သု, သုးခိၣ်အဲၣ်ကွၢ်, သုးခိၣ်အဲၣ်သး, သုးခိၣ်အဲၣ်ကွၢ်အံၤလၢသုးခိၣ်အဲၣ်သး အတၢ်ဖးဖျါထီၣ်ဝဲဒၣ်လံာ် statement တဘ့ၣ်မ့ၢ်ဝံၤမးဒီး သုးခိၣ်မံမံဖိကတဲထွဲကလဲခံန့ၣ်လီၤ. လၢပှၤကညီဖိလၢလီၢ်ကီထံလီၢ်ကီကီၢ် ဒီးအဲၣ်အပှၤကလုာ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဒီးတၢ်ပရၢတဘ့ၣ် လၢယကဘၣ်ဖးဖျါထီၣ်ဒီးရၤလီၤဒုးနၢ်ဟူဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိဒီးပှၤလၢလီၢ်ကီထံလီၢ်ကီကီၢ်ဒီးအဲၣ်အပှၤကလုာ်သ့ၣ်တဖၣ် လံာ်တဘ့ၣ်အံၤန့ၣ် ဟဲခီဖျိအသးလၢ ဘၣ်ဃးဒီးတၢ်ဃူတၢ်ဖိးအပနီၣ်လၢ ပပှၤကလုာ်ပပှၤကညီဖိလိၣ်ဘၣ် ဘၣ်ဃးဒီး GOK ကီၢ်သူလ့ၤအပဒိၣ်ထုးထီၣ်ရၤလီၤဝဲဒၣ် ကွဲးတဲဝဲဒၣ်ဒ်အံၤ Government of ကီၢ်သူလ့ၤ, ကီၢ်သူလ့ၤပဒိၣ် တဲဝဲဒၣ် လီၢ်ခၢၣ်သးဝဲၤလီၢ်ခိၣ်သ့ၣ်ကီၢ်သူလ့ၤ, လံာ်အံၤဟးထီၣ်လၢ October 1 သီ 2025, လံာ်တၢ်ကွဲး တၢ်အိၣ်ဖှိၣ် ထံလီၢ်သးခီဖျိ Zoom တဲဝဲဒၣ် ကွဲးတဲဝဲဒ်အံၤ, ဆူ ကညီဖိလၢအလိၣ်ဘၣ်တၢ်ဃူတၢ်ဖိး, တၢ်အဲၣ်တၢ်ကွံ, ဒီးအဲၣ်ဒိးအထံအကီၢ်, အဲၣ်အပှၤကလုာ်ခဲလၢာ် တၢ, ကညီထံဖိကီၢ်ဖိကမျၢၢ်ခဲလၢာ်, ကညီတၢ်ကရၢကရိတဖၣ်, ကညီတဝၢတဖၣ်, ခံ, ကညီထံရူၢ်ကီၢ်သဲး ကရၢတဖၣ်, ဃုာ်ဒီးကညီသုးမုၢ်ဒိၣ်ခဲလၢာ်, သၢ, GOK ကီၢ်သူလ့ၤပဒိၣ်ခဲလၢာ်, KTLA ကီၢ်သူလ့ၤသုးမုၢ်ဒိၣ်ခဲလၢာ်, လၢတၢ်ယူးယီၣ်ပာ်ကဲ တၢ်ဘၣ်လုၢ်ဘၣ်ပှ့ၤလိာ်သးအပူၤ, ပှဲၤဒီးတၢ်ဆၢမုၢ်လၢ်အါ, ကညီဖိလၢလိၣ်ဘၣ်တၢ်ဃူတၢ်ဖိး, တၢ်အဲၣ်တၢ်ကွံ, အဲၣ်အထံအကီၢ်, အဲၣ်အပှၤကလုာ်ခဲလၢာ်သ့ၣ်ဧၢ, ဆၢကတီၢ်တုၤအိၣ်လံ ပှၤလၢပကဘၣ်အိၣ်ဃူအိၣ်ဖိး လီၤက့ၤပသး ဒီးပာ်ဖျါထီၣ်သကိး ပတၢ်ထံၣ်ပတၢ်ဆိကမိၣ်, ဒီးပထံရူၢ်ကီၢ်သဲး အတၢ်လဲၤကျဲဖီတၢၣ် လၢအတလီၤပလိာ်အသး, ဒီးဒုးအိၣ်ထီၣ် တၢ်သဘံၣ်သဘုၣ် တၢ်အ့ၣ်လိာ်ဆိးက့လိာ် တၢ်ထီဒုၣ်ထီဒါ ဒုးဒၣ်လဲာ် တၢ်မၤသံမၤဝီလိာ်က့ၤပသးကဒဲကဒဲ ဒ်အံၤအဃိ, တၢ်အဝဲအံၤ တမ့ၢ်တၢ်လၢအကြၢးအဘၣ်လၢၤဘၣ်. အလီၢ်အိၣ်လၢ ပကဘၣ်ထံၣ်လိာ်က့ၤပသးဒီးပာ်ဖျါထီၣ်သကိးက့ၤပတၢ်ထံၣ် ပတၢ်ဆိကမိၣ်, ဒီးဘှါဆဲသကိးက့ၤ ပထံရူၢ်ကီၢ်သဲး အကျဲခီဖျိစိနီၤခိၣ် လၢထံဖိကီၢ်ဖိကမျၢၢ်ခဲလၢာ်အမဲာ်ညါ ဖျိဖျိဖျါဖျါ, ဒ်သိးပကထံၣ်န့ၢ်က့ၤတၢ်စံးဆၢ တၢ်အစၢ လၢအဘၣ်ကတၢၢ် အဂ့ၤကတၢၢ်, ဒီးပာ်ဖှိၣ်လိာ်က့ၤပသး လၢနီၣ်တယၢ်တဘ့ၣ်ဃီ တၢ်ကလုာ်တဖျၢၣ်ဃီဖီလာ်, မ့ၢ်ဒ်သိး ပထံဖိကီၢ်ဖိကမျၢၢ်ခဲလၢာ် ကဆၢထၢၣ်ဃုာ်ဒီးပှၤ, ဒီးကဆီၣ်ထွဲမၤစၢၤပှၤကသ့အဂီၢ်န့ၣ်လီၤ. အဂ့ၢ်ဒ်အံၤ, ပဂံၢ်ပဘါမ့ၢ်ပထံဖိကီၢ်ဖိကမျၢၢ်တဖၣ်န့ၣ်လီၤ. ဒ်န့ၣ်အသိး, ပထံဖိကီၢ်ဖိကမျၢၢ်တဖၣ်အတၢ်မုၢ်လၢ် မ့ၢ်ပသုးမုၢ်ဒိၣ်တဖၣ်န့ၣ်လီၤ. မ်ပကပာ်လုၢ်ပာ်ပှ့ၤဒီးမၤလၢပှဲၤက့ၤပပှၤကလုာ်အတၢ်မုၢ်လၢ်ဒီး ဒုးအိၣ်ထီၣ်န့ၢ်က့ၤမၤထူရၤ လၢအလုၢ်ထီၣ်တ့ၢ်အသးသမူဒီး ဘၣ်လီၤတဲာ်တ့ၢ်တၢ်ဖံးတၢ်မၤတဖၣ် အခီပညီလၢအမ့ၢ် ကီၢ်သူလ့ၤထံကီၢ်သဘျ့ လၢတၢ်စံၣ်ညီၣ်ပၢလီၤသးအဂီၢ်န့ၣ်လီၤ. မ်ပကပာ်လုၢ်ပာ်ပှ့ၤ တၢ်ကွဲမုာ်ဒီးနုာ်လီၤဘၣ်တၢ်အိၣ်ဖှိၣ်ဃူဃူဖိးဖိး ချၢဆၢချၢကတီၢ်ကိးနီၢ်ဂၤဒဲးတက့ၢ်. မုၢ်နံၤဃီန့ၣ်တၢ်ကမၤအီၤဖဲ မုၢ်နံၤ အီးကထိဘၢၣ် 12 သီ 2025 တၢ်ဆၢကတီၢ် 6 နၣ်ရံၣ် AM အမဲရကၤ တၢ်ခၢၣ်သးနီၣ်ထိၣ် Central Time အီးကထိဘၢၣ် 12 သီ 2025 တၢ်ဆၢကတီၢ် 6 နၣ်ရံၣ် PM ကီၢ်ကၠီၣ်တဲၣ်နီၣ်ထိၣ် အီးကထိဘၢၣ် 12 သီ 2025 တၢ်ဆၢကတီၢ် 6 နၣ်ရံၣ် 30 PM ကီၢ်သူလ့ၤနီၣ်ထိၣ် လၢကညီကီၢ်တကပၤ မ့မ့ၢ်လၢထံဂုၤကီၢ်ဂၤ မုၢ်နံၤတၢ်ဆၢကတီၢ် မ်သုကထိးဘၣ်က့ၤစုာ်စုာ်တက့ၢ်. အခီပညီမ့မ့ၢ်လၢတၢ်တဖးဖျါထီၣ်ဘၣ်သ့ၣ်တဖၣ် ထံကီၢ်အဂၤသ့ၣ်တဖၣ်န့ၣ် လူၤထိးဃူက့ၤဒီးတၢ်ဆၢကတီၢ်သ့ၣ်တဖၣ်အံၤဒီး နုာ်လီၤဘၣ်တၢ်အိၣ်ဖှိၣ် Zoom ID 775 819 8638, password 12345. ပှဲၤဒီးတၢ်အဲၣ် တၢ်ဆၢမုၢ်လၢ် တၢ်စံးဘျုးဆိသုအါ ဆဲးလီၤ စီၤဖိသူလ့ၤ ကိတိာ်ခိၣ်ကျၢၢ် ကီၢ်သူလ့ၤပဒိၣ်လီၢ်ခၢၣ်သး တၢ်ဘျုးဒိၣ်မးလီၤ. အခဲအံၤန့ၣ် ပနၢ်ဟူဘၣ်လံ ပသုးခိၣ်အဲၣ်သးအတၢ်ဖးဖျါဝဲလံာ် statement တဘ့ၣ် ပကတဲယဲလဲၣ်န့ၣ် ကွဲမုာ်ဝဲဒၣ် ထံဖိကီၢ်ဖိဒီးကမျၢၢ်ခိၣ်နၢ် လၢဒၣ်အသီဝဲန့ၣ်ဒီးသုကနၢ်ဟူဘၣ်လီၤ. ဒီးယူနီၣ်ဂံၢ်မတၤဒီးသုကနၢ်ဟူဘၣ်လီၤ. အဃိန့ၣ်ကွဲမုာ်ဝဲဒၣ်လၢဒၣ်တၢ်အိၣ်ဖှိၣ်တဘျီညါအံၤန့ၣ် ပှၤလၢအသးလီအထံအကီၢ် ဒီးတၢ်လၢအအဲၣ်ဒိးတဲန့ၣ်မး ကမျၢၢ်ဒုန့ၣ် automatic လီၤ. သးလီက့ၤဝဲဒၣ်အထံအကီၢ်, သးလီက့ၤဝဲဒၣ်အတၢ်ခွဲးတၢ်ယာ်, သးလီဝဲဒၣ်အထံသဘျ့ကီၢ်သဘျ့လီၤ. မ်တလိၣ်သုသးကွၢ်လၢၤဘၣ်. ပှၤလၢတသးလီက့ၤအထံအကီၢ်ဒီး ပှၤလၢအသးလီက့ၤအတၢ်ခွဲးတၢ်ယာ် တသးလီက့ၤအထံသဘျ့ကီၢ်သဘျ့န့ၣ် မ့ၢ်ဒၣ်ပခိၣ်ပနၢ်လၢ အဖီၣ်ဒီးတၢ်စုကဝဲၤလၢမၤတၢ်လၢအပှၤကလုာ်အဂီၢ်လီၤ. ထံဖိကီၢ်ဖိန့ၣ် automatic လီၤ. လိၣ်ဘၣ်အထံအကီၢ်, လိၣ်ဘၣ်တၢ်ခွဲးတၢ်ယာ်, လိၣ်ဘၣ်ထံသဘျ့ကီၢ်သဘျ့န့ၣ်ဖးယံာ်လံ. လုၢ်အီၣ်လုၢ်အီဝဲဒၣ် ပတၢ်ပၢၢ်ဆၢန့ၣ်နီၤ ယဲၢ်ဝဲဒၣ်န့ၣ် 70 ဘျဲၣ် 80 လံ. ခီဖျိလၢအတၢ်မိၣ်န့ၢ်သးလီဝဲဒၣ်ထံသဘျ့ကီၢ်သဘျ့အဃိန့ၣ် လုၢ်အီၣ်လုၢ်အီဝဲဒၣ် အံးထွဲကွၢ်ထွဲကဟုကယာ်ဝဲလီၤ. အဃိန့ၣ် ပှၤလၢအတလိၣ်ဘၣ်ထံသဘျ့အကီၢ်သဘျ့ဘၣ်ဃီန့ၣ် မ့ၢ်ဒၣ်ပခိၣ်ပနၢ်လၢအဖီၣ်ဒီးတၢ်စုကဝဲၤလၢဒၣ် တဲလီၤအသးလၢမၤတၢ်လၢအပှၤကလုာ်အဂီၢ်လီၤ. အဲၣ်ဒိးတဲရှဲရှဲဖိလီၤ. ကမျၢၢ်န့ၣ်လိၣ်ဘၣ်ဝဲလီၤ. တၢ်ဃူတၢ်ဖိးတၢ်သဘျ့ တၢ်ခွဲးတၢ်ယာ် အထံသဘျ့အကီၢ်သဘျ့ လိၣ်ဘၣ်ဝဲဖးယံာ်လံ. လိၣ်ဘၣ်ဝဲဒၣ်တုၤလၢဘၣ်လုၢ်အီၣ်လုၢ်အီဝဲဒၣ်ယဲၢ်ဝဲဒၣ်န့ၣ် 70 ဘျဲၣ်လံ. တလိၣ်ပသးကွၢ်လၢၤဘၣ်. သ့တမံၤလၢဒၣ် ပခိၣ်ပနၢ် လၢမုၢ်မဆါတနံၤညါန့ၣ် ပကတဲလၢအလီၤမုၢ်လီၤဖးမ့ၢ်ဂ့ၤ လၢအတလီၤမုၢ်လီၤဖးမ့ၢ်ဂ့ၤန့ၣ် ကထံၣ်လီၤအိၣ်သကိးလိာ်သး ဒီးကမၤတံၤမၤသကိးဒၣ် ကဖီၣ်လိာ်သးစု ကမၤတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးဒီး ကဒုးန့ၢ်ဝဲဒၣ်အထံသဘျ့အကီၢ်သဘျ့လီၤ. မ့မ့ၢ်သဝီဖိန့ၣ် မ့မ့ၢ်ကမျၢၢ်န့ၣ် တလိၣ်လၢၤဘၣ်. တလိၣ်စးကွၢ်လၢၤဘၣ်. အဃိန့ၣ်ဒီး ယအဲၣ်ဒိးတဲသုန့ၣ်လီၤ. ဒီးကလဲၤကဒီးဆူညါအသီတခါကဒီးနီၤ, ဖဲမဟါက 2 သီ, 2002 သီနီၤ, အလါ 11, 2025 အနံၤဂီၤခီ ကဘၣ် 8 နၣ်ရံၣ် 9 နၣ်ရံၣ်ဃၣ်ဃၣ်, KTLA ဆၣ်ကဆီသုးတြိၤခိၣ်နၢ်ဒီး သုးက့လွံၢ်အခိၣ်အနၢ် ထံၣ်လိာ်အိၣ်သကိးလိာ်သးဖဲဘီတံၢ်, ဖဲဘီတံၢ်န့ၣ်, ဒီး လၢတၢ်ထံၣ်လိာ်အိၣ်သကိးသးဒုး တၢ်ဂ့ၢ်အါဒုး တၢ်ဂ့ၢ်ဒုးန့ၣ် ကထီၣ်ဝဲအါမံၤအါမံၤလီၤ. လၢယကတဲမးလၢအဆိလီၤ, ယကတဲမးလၢအဆိလီၤ. အလၢအသုးအတၢ်ထံၣ်လိာ်အိၣ်သကိးသးတဘျီညါန့ၣ် အဝဲသ့ၣ်ကသူၣ်ထီၣ်က့ၤဝဲဒၣ်တၢ်အဲၣ်တၢ်ကွံတၢ်ဃူတၢ်ဖိး တၢ်မၤတံၤမၤသကိးတၢ်လီၤ. အဝဲန့ၣ်မ့ၢ်ဒၣ်ထံဖိကီၢ်ဖိ ကမျၢၢ်အတၢ်မိၣ်န့ၢ်သးလီလီၤ. နကဲန့ၣ် အဝဲသ့ၣ်တၢ်အိၣ်ဖှိၣ်န့ၣ် တဝံၤဒံးဘၣ် ကထံၣ်လိာ်အိၣ်သကိးဒီးက့ၤတၢ်ဆူမဲာ်ညါဒံး, က ကထံၣ်လိာ်သကိးဆူမဲာ်ညါန့ၣ် ကဘၣ်ပာ်ဒီးခိၣ်နၢ် ကဘၣ်ပာ်ဒီးကရၢခိၣ် ကဘၣ်ပာ်ဒီးဟီၣ်ကဝီၤမူဒါခိၣ် ကဘၣ်ပာ်ဒီး တၢ်အိၣ်ဖှိၣ်သရၣ်ခဲလၢာ်လၢပှၤလၢအဘၣ်ထွဲန့ၣ်နီၤ. အခဲန့ၣ် အဝဲသ့ၣ်ထံၣ်လိာ်သကိးဒီးတဲဒၣ် အကြံပေးဒီးသနာ ပကတဲန့ၣ် တၢ်ထံၣ်လိာ်သကိးထဲဒၣ်ခိၣ်နၢ်စှၤဂၤဒံးလီၤ. KTLA ဆၣ်ကဆီသုးတရူးခိၣ်နၢ် ဒီးပကတဲလၢသုးက့လွံၢ်အခိၣ်နၢ် တၢ်ထံၣ်လိာ်သကိးလိာ်သး လၢတၢ်ကသူၣ်ထီၣ်က့ၤဝဲဒၣ် တၢ်ဃူတၢ်ဖိး တၢ်အဲၣ်တၢ်ကွံအကျဲ အဝဲန့ၣ် ထံဖိကီၢ်ဖိကမျၢၢ်အတၢ်ဘၣ်သးထီဘိလီၤ. မ့တမ့ၢ်လၢပှၤခံဒူၣ်ဝဲအံၤအဘၢၣ်စၢၤန့ၣ်နီၤ ထံဖိကီၢ်ဖိဒီးကမျၢၢ်ဘၣ်ကီဘၣ်ခဲဘၣ်နးဘၣ်ဖှီၣ် ဘၣ်ဃ့ၢ်အိၣ်လၢပှၤထံပှၤကီၢ် ဘၣ်ပျံၤဘၣ်ဖုးတၢ် တကးဒံးဘၣ်ဒီး ဘၣ်ပျံၤဘၣ်ဖုးဒီးဒီပုၢ်ဒီဝဲၢ်ဒီဖိဒီမါ တမ့ၢ်လၢကဘၣ်ပျံၤပယီၤဘၣ်, ဘၣ်ပျံၤက့ၤဒၣ်တုၤဝဲသ့ၣ်ကဒဲဒဲလီၤ. အဃိန့ၣ် ယထံၣ်လၢအဂ့ၤလီၤ. လၢကသူၣ်ထီၣ်က့ၤဝဲဒၣ်တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မၤတံၤမၤသကိးအကျဲ ပအဲၣ်ဒိးတဲလၢကတၢ်ကစီၣ်လၢ တၢ်ဒုးတၢ်ယၤမ့ၢ်ဂ့ၤ, တၢ်ဃူတၢ်ဖိးအကျဲမ့ၢ်ဂ့ၤ, ပအဲၣ်ဒိးတဲလၢကတဘျီတဘျီက့ၤ အဝဲကဒံကဒါထီၣ်ခးလံ, ကဒံကဒါခးလီၤသးလံ. နမ့ၢ်တဲလၢတၢ်ကစီၣ်ဟီဒီး ခးလိာ်သးဟီဒီး တမ့ၢ်ခးပယီၤ, ကဒဲကဒဲခးလၢက့ၤသး, သံကနၢၤသံတၢ်လၢကညီဖိကဒဲဒဲ. အဃိန့ၣ် ပဝဲန့ၣ် ပတဲလၢတၢ်ကစီၣ်န့ၣ် ပအဲၣ်ဒိးတဲကလၢတၢ်ဃူတၢ်ဖိးအကျဲကလီၤ. ပအဲၣ်ဒိးပာ်ဖျါလၢတၢ်ဒုးကစီၣ်စ့ၢ်ကီးလီၤ. အဃိန့ၣ် လၢဒၣ် KTLA ဒီး KNU အသုးအဘၢၣ်စၢၤန့ၣ် ထံဖိကီၢ်ဖိဒီးကမျၢၢ်ဘၣ်ကီဘၣ်ခဲ, ဒီးနီၢ်ဘၣ်ဟးဃ့ၢ်အိၣ်လၢပှၤထံပှၤကီၢ်, ဟဲအိၣ်ဖှီၣ်အိၣ်ယာ်, တၢ်ဖံးတအိၣ်တၢ်မၤတအိၣ် မ့ၢ်အိၣ်လၢအထံလၢအကီၢ်ပူၤန့ၣ် အိၣ်မူသ့, အီၣ်သ့, လုၢ်အီၣ်သးသမူသ့လီၤ. ပဝဲဒၣ်ပှၤကညီဖိန့ၣ် အိၣ်လၢအထံလၢအကီၢ်န့ၣ် လုၢ်အီၣ်သးသမူဒီး သံၣ်သူၣ်သဝးသးဒီးတၢ်ထံၣ်တၢ်ဘိလီၤ. အဃိန့ၣ် ယထံၣ်လၢအဘၣ်လီၤ. တၢ်ထံၣ်လိာ်သကိးလိာ်သးတဘျီယဲအံၤန့ၣ် ပကသူၣ်ထီၣ်တၢ်အဲၣ်တၢ်ကွံတၢ်ဃူတၢ်ဖိးအကျဲ, ဒီးပကဒုးန့ၢ်ပထံပကီၢ်, ပကဒုးန့ၢ်က့ၤပတၢ်သဘျ့, ပမ့ၢ်အိၣ်ဒၣ်တပိာ်တခိၣ် ပဒဲဒုတဒူၣ်ဒီးတဒူၣ်ဒ်ဒုန့ၣ် ဒီးယဟးနံၣ် 300 န့ၣ် အဃိန့ၣ် ပကတဲဒ်လဲၣ်န့ၣ် KTLA ဆၣ်ကဆီသုးတရူးခိၣ်နၢ်တနီၤ န့ၣ်ကဲန့ၣ် ယတအဲၣ်ဒိးပာ်ဖျါတၢ်မံၤဘၣ်. ပကတဲမ့ၢ်လၢတဲယဲလၢထံၣ်လိာ်သကိးလိာ်သးဖဲဒၣ် မဟါက 2 သီနီၤ လၢယိၤဟီၣ် 2 သီ 8 နၣ်ရံၣ် ဘိ 9 နၣ်ရံၣ်န့ၣ် ထံၣ်လိာ်သကိးလိာ်သးလၢ ပကတဲလၢတၢ်ထံၣ်လိာ်သကိးလၢတၢ်တ့ၢ်ပီၣ်တီပီၣ်လၢတၢ်ကမၤတံၤမၤသကိးဝဲဒၣ် ကသူၣ်ထီၣ်က့ၤတၢ်အဲၣ်တၢ်ကွံတၢ်ဃူတၢ်ဖိးအကျဲ မ့တမ့ၢ်ဘၣ်ဒီးကျဲတဘိဝဲန့ၣ်နီၤ KNU သုးရ့ၣ် 10 အပဲာ် ပကတဲဒ်လဲၣ်န့ၣ် သုးက့လွံၢ်အပဲာ် KTLA အပဲာ် ဘၣ်ကီဘၣ်ခဲလၢ ဘၣ်ကီဘၣ်ခဲလၢ ထံဖိကီၢ်ဖိဒီး အတၢ်ဃ့ၢ်ထီဃ့ၢ်လီၤ. တၢ်လၢကျဲဒီး ပပဲာ်လီၤထူလီၤယိာ်ယဲတသ့ဘၣ်. ကမျၢၢ်အကျဲ ကမျၢၢ်အကျဲ ပမ့ၢ်နၢ်ဟူလၢဒုၣ်ဒါအတၢ်အိၣ်သး ဒုၣ်ဒါအအိၣ်ဒီးအတၢ်ဟူးတၢ်ဂဲၤဒ်န့ၣ် ပပဲာ်တစိၢ်တလီၢ်သ့လီၤ. ပပဲာ်တစိၢ်တလီၢ်သ့လီၤ. အဝဲအံၤကနၣ်ကျဲဘိန့ၣ် ပဲာ်တၢ်ဖးယံာ်လံ. ထံဖိကီၢ်ဖိဒီးကမျၢၢ်လၢဃ့ၢ်ထီဃ့ၢ်လီၤကီကီခဲခဲ, ဘၣ်ဃ့ၢ်ဒီးထံကျါနိကျါ, ဘၣ်ဃ့ၢ်ဒီးချံ, လၢဘူၣ်လၢစ့, ပှၤကညီတဂၤန့ၣ် ဃ့ဝဲ 2000 3000. အဃိန့ၣ် ထံဂၤကီၢ်ဂၤဟဲဘှီထီၣ်ဝဲဒၣ်ကျဲဝဲန့ၣ်နီၤ, လၢကမျၢၢ်အဂီၢ်လီၤ. ဒီးခဲန့ၣ် ဝ့ၢ်တၢ်အဲၣ်အတိၤဒီးမၤဟးဂီၤဝဲဒၣ်. အဃိန့ၣ် တိၤဝဲန့ၣ် ပမ့ၢ်ဘၣ်ဘှီလၢဒၣ် KNU ဘှီထီၣ်တန့ၢ်ဘၣ်, KTLA ဘှီထီၣ်တန့ၢ်ဘၣ် တိၤဝဲန့ၣ် အခဲန့ၣ်ဘၣ်တၢ်မၤဟးဂီၤဝဲဒၣ်လံ. ထံဂၤကီၢ်ဂၤဟဲဘှီလၢကမျၢၢ်အဂီၢ်လီၤ. ကမျၢၢ်အဂီၢ်လီၤ. လၢကမျၢၢ်ဃ့ၢ်ထီၣ်ဃ့ၢ်လီၤ, ကလုၢ်အသးသမူ ကဃ့ၢ်ထီၣ်ဃ့ၢ်လီၤအဂီၢ်လီၤ. အဃိန့ၣ် တိၤန့ၣ် ပမ့ၢ်ဘၣ်ဘှီန့ၣ် လၢာ်ကျိၣ်လၢာ်စ့တပူၤ, အိၣ်အနံၣ်လၢကထိလၢကလးန့ၣ် တိၤဝဲန့ၣ် တၢ်တဘှီတၢ်သးနီတဘျီဘၣ်. ထံဂၤကီၢ်ဂၤဟဲဘှီတမ့ၢ်လၢပသူၣ်ခုသးခုဘၣ်. အဃိန့ၣ်ခဲန့ၣ် အခံထီၣ်တီၢ်ဝဲန့ၣ် ဘှီတက့ၢ်, ဒီးထံဖိကီၢ်ဖိဒီးကမျၢၢ်ဃ့ၢ်ထီၣ်ဃ့ၢ်လီၤကန့ၢ်အဂီၢ်, ဘှီထီၣ်က့ၤ ပကတဲယဲလဲၣ်န့ၣ် ထံဂၤကီၢ်ဂၤဟဲဘှီထီၣ်ဝဲလၢကမျၢၢ်အဂီၢ်လီၤ. တမ့ၢ်ဟဲဘှီထီၣ်ဝဲလၢသုးအဂီၢ်ဘၣ်. တိၤန့ၣ် ပမ့ၢ်ဘၣ်ဘှီထီၣ်န့ၣ် KNU အဘှီထီၣ်ဝဲတန့ၢ်ဘၣ်. KTLA အီၣ်ဘှီထီၣ်ဝဲတန့ၢ်ဘၣ်တိၤဝဲန့ၣ်, ထံဂၤကီၢ်ဂၤဟဲဘှီထီၣ်လၢဒၣ် ကမျၢၢ်အဂီၢ်လီၤ. ဝ့ၢ်ဒဝဲၢ်အကျဲဘိဒုးအိၣ်တဂၤတၢ်လံ ပာ်တၢ်ဖးယံာ်ကလီဝဲန့ၣ်က့, အဝဲန့ၣ်ဒီးပှၤကွၢ်မဲာ်ကွၢ်ကျိာ်ကွၢ်စ့, ကၠိၣ်ခယံသဲး ကၠိၣ်ဆၢခယံသဲး ထိကျိာ်ထိစ့, ပာ်ဃီပာ်လၢကမျၢၢ် အဃိန့ၣ် ကးတဖဲဝ့ၢ်တၢ်အံၤဒီး တုၤလၢကဆီဝါမဲာ်တမံၤခံမဲာ်တမံၤတၢ် ကျဲဝဲန့ၣ်ကပာ်တၢ် ပာ်တၢ်ဖးယံာ်လံနၢ်ဟူ, ပာ်တၢ်န့ၣ်ယသ့ၣ်ညါထွဲလီၤ. ကျဲကမျၢၢ်ဃ့ၢ်ထီၣ်ဃ့ၢ်လီၤ သုပာ်ယံာ်ယံာ်ထၢထၢယဲန့ၣ် ပမ့ၢ်ပာ်န့ၣ် ပပာ်တစိၢ်တလီၢ်ဖဲဒုၣ်ဒါအိၣ်ဒီးတၢ်ဟူးတၢ်ဂဲၤအဆၢကတီၢ်, အဝဲန့ၣ်ပပာ်သ့ တစိၢ်တလီၢ်, 28 သီ ခီလါ တုၤလၢတၢ်တမုာ် တုၤလၢ ဒုၣ်ဒါတၢ်ဟူးတၢ်ဂဲၤတအိၣ်ဒီးပပိာ်တက့ၢ်. ပတတြီလၢၤဘၣ်. ပဟ့ၣ်က့ၤတၢ်ခွဲးတၢ်ယာ်ဒီး ကမျၢၢ်ကဃ့ၢ်ထီၣ်ဃ့ၢ်လီၤအဂီၢ်လီၤနီၤ. အဃိန့ၣ်လၢ မဟါတနံၤနီၤ ဖဲလါထီၣ် 2 သီန့ၣ် KTLA ဆၣ်ကဆီသုးတြိၤဒီး ခိၣ်နၢ်တနီၤ ဒီးသုးက့လွံၢ်ခိၣ်နၢ်တနီၤ တၢ်ထံၣ်လိာ်အိၣ်သကိးလၢကဒါလၢဒၣ် တၢ်ကမၤဃူမၤဖိးက့ၤ တၢ်ကဖီၣ်လီၤတၢ်စု တၢ်ကမၤတံာ်မၤသကိးက့ၤတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိးအကျဲလီၤ. ဘၣ်ဆၣ်သုဝဲသ့ၣ်အတၢ်အိၣ်ဖှိၣ်အံၤန့ၣ် တကတၢၢ်ဒံးဘၣ်. ကထံၣ်လိာ်အိၣ်သကိးသးဒ်နီၤ, မ့ၢ်ထံၣ်လိာ်အိၣ်သကိးသးဒီးတဘျီန့ၣ် ကဘၣ်ပာ်ဒီးခိၣ်နၢ်လၢလၢပှဲၤပှဲၤ, ကဘၣ်ပာ်ဒီး KTLA အသုးခိၣ်ကျၢၢ် ကဘၣ်ပာ်ဒီး ပကတဲလဲၣ် သုးက့လွံၢ်အသုးခိၣ် အသုးက့ခိၣ်ခဲလၢာ်ခဲဆ့, အါန့ၣ်မးန့ၣ် အိၣ်ဒီးတၢ် စဲမံၤစဲသၣ် ကဘၣ်အိၣ်ဒီးတၢ်ထိလီၤလဲၤမုၢ်လဲၤမး ကဘၣ်အိၣ်ဒီး statement ကဘၣ်ထုးဒီး statement ကဘၣ်ရၤလီၤဝဲဒၣ်, ခဲနံၣ်န့ၣ် တၢ်ထံၣ်လိာ်သကိးတဘျီဒ်လီၤနီၤ, ခီၣ်ထံးတဘျီလီၤ, လၢခံဘျီတဘျီ သၢဘျီတဘျီတဲတဘၣ်ဘၣ်, အဝဲန့ၣ်တၢ်ကထံၣ်လိာ်သကိးလၢကသး လၢဒၣ်ကဘၣ်ပာ်ဒီးခိၣ်နၢ် စိၤစိၤလိၤလိၤ တကဘၣ်ထုးဒီး statement တကဘၣ်ရၤလီၤဝဲဒၣ် အဖီခိၣ်လီၤနီၤ, မ့မ့ၢ်ဝဲဒၣ်တၢ်လီၤတံၢ်တအိၣ်ဒံးဘၣ်, တၢ်လီၤတံၢ်တအိၣ်ဒံးဘၣ်. ဘၣ်ဆၣ်န့ၣ်က့ မဟါန့ၣ် အဝဲသ့ၣ်ထံၣ်လိာ်သကိးဒီးတၢ်ဝံၤလံ အၢၣ်လီၤအီလီၤတူၢ်လိာ်လီၤတၢ်ခံခီယၢ်ဘးလီၤ. ဘၣ်ဆၣ်န့ၣ်က့ တုၤလၢ လံာ် statement မ့ၢ်ဟးဒီးန့ၣ် အဝဲန့ၣ်တၢ်လီၤတံၢ်လီၤမံအိၣ်လီၤ. တုၤလၢလံာ် statement မ့ၢ်တဟးဒံးဘၣ်ဒ်န့ၣ် တၢ်လီၤတံၢ်လီၤမံတအိၣ်ဒံးဘၣ်, တၢ်နာ်အီၤတသ့ဒံးဘၣ်ယါန့ၣ်မး, ကဲတၢ်ဘျုးဒိၣ်မးလီၤနီၤ. တဂီၤညါတၢ်ကစီၣ်လၢသုးခိၣ်မံမံဖိတဲလၢန့ၣ်အိၣ်ဒၣ်ထဲလီၤနီၤ, ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.